လံာ်စီဆှံအဆၢဖိတဖၣ်ဘၣ်ဃးဒီး မ့ၢ်တၢ်သးဘၣ်အၢလၢယွၤအမဲာ်ညါ. 1 ကတိၤဒိ အဆၢဒိၣ် 3 အဆၢဖိ 32, အဂ့ၢ်ဒ်အံၤ, ပှၤအသးက့ၣ်န့ၣ် မ့ၢ်တၢ်သးဘၣ်အၢအလီၢ်လၢယွၤအမဲာ်ညါ, မ့မ့ၢ်အတၢ်ကူၣ်တၢ်ဖးန့ၣ် အိၣ်ဒီးပှၤအသးလိၤလီၤ. 1 ကတိၤဒိ အဆၢဒိၣ် 20 အဆၢဖိ 10, စီၤပီၣ်သၣ်ခံမံၤ, ဒီးနီၣ်ဃီၣ်တၢ်ခံမံၤန့ၣ် မ့ၢ်တၢ်သးဘၣ်အၢခံမံၤလၢာ်လၢယွၤအမဲာ်ညါလီၤ. 1 ကတိၤဒိ အဆၢဒိၣ် 11 အဆၢဖိ 1, စီၤပီၣ်လီတၢ်န့ၣ် မ့ၢ်တၢ်သးဘၣ်အၢလၢယွၤအမဲာ်ညါလီၤ. မ့မ့ၢ်စီၤပီၣ်သၣ်အတီန့ၣ် မ့ၢ်တၢ်ဘၣ်အသးလီၤ. လူၤကၣ် အဆၢဒိၣ် 16 အဆၢဖိ 15, ဒီးအဝဲဒၣ်စံးဘၣ်အီၤ, သုဝဲသ့ၣ်အံၤ, သုမ့ၢ်ပှၤလၢအပာ်တီပာ်လိၤအသးလၢပှၤကညီအမဲာ်ညါလီၤ. ဘၣ်ဆၣ်ဒီးယွၤသ့ၣ်ညါသုသးလီၤ. အဂ့ၢ်ဒ်အံၤ, တၢ်လၢပှၤကညီပာ်လၢတၢ်သးကွံန့ၣ် မ့ၢ်တၢ်သးဘၣ်အၢလၢယွၤအမဲာ်ညါလီၤ. 1 ကတိၤဒိ အဆၢဒိၣ် 20 အဆၢဖိ 23, စီၤပီၣ်သၣ်ခံမံၤန့ၣ် မ့ၢ်တၢ်သးဘၣ်အၢလၢယွၤအမဲာ်ညါလီၤ. ဒီးစီၤပီၣ်သၣ်လၢအလီတၢ်န့ၣ်တဂ့ၤဘၣ်. 1 ကတိၤဒိ အဆၢဒိၣ် 12 အဆၢဖိ 22, ပျုၤကတိၤတၢ်ကဘျံးကဘျၣ်န့ၣ် မ့ၢ်တၢ်သးဘၣ်အၢလၢယွၤအမဲာ်ညါလီၤ. မ့မ့ၢ်ပှၤလၢအမၤတၢ်မ့ၢ်တၢ်တီန့ၣ် ဘၣ်အသးလီၤ. 1 ကတိၤဒိ အဆၢဒိၣ် 17 အဆၢဖိ 15, ပှၤလၢအပာ်တီပှၤတတီတလိၤ, ဒီးပှၤလၢအစံၣ်ညီၣ်ဃၣ်ပှၤအတီအလိၤန့ၣ် မ့ၢ်တၢ်သးဘၣ်အၢလၢယွၤအမဲာ်ညါခံဂၤလၢာ်လီၤ. မ်ကစၢ်ယွၤကဆိၣ်ဂ့ၤက့ၤအကလုၢ်ကထါ, ဆိၣ်ဂ့ၤက့ၤပှၤဒိကနၣ်တၢ်ဖိ, တုၤလၢတၢ်လၢတၢ်ပှဲၤတစုန့ၣ်တက့ၢ်. အၤမ့ၣ်.